မၤတၢ် ဆၢဒိၣ် 4 အဝဲသ့ၣ်စံးဘၣ်တဲဘၣ်ပှၤဂီၢ်မုၢ်အဖၢမုၢ်ဒီး, ပှၤလုၢ်တၢ်အဒိၣ်တဖၣ်, ဒီးတၢ်လုၢ်ဟံၣ်အသုးဖိအခိၣ်တဂၤ, ဒီးပှၤစၤဒူးကဲတဖၣ်, ဟဲဃီၤဝဲဆူအအိၣ်လီၤ. အဂ့ၢ်ဒ်အံၤ, အသးကိၢ်ထီၣ်လၢအသိၣ်က့ၤသီက့ၤပှၤဂီၢ်မုၢ်, ဒီးမၤဖျါထီၣ်လၢယ့ၣ်ၡူးအပူၤ, တၢ်ဂဲၤဆၢထၢၣ်လၢတၢ်သံအဂ့ၢ်လီၤ. ဒီးပာ်အစုလၢအလိၤ, ဒီးဒၢနုာ်အီၤလၢဃိာ်ပူၤ, တုၤမုၢ်ဆ့ၣ်ထီၣ်တနံၤလီၤ. အဂ့ၢ်ဒ်အံၤ, မ့ၢ်မုၢ်ဟါတ့ၢ်လီၤ. ဘၣ်ဆၣ်ဒီးပှၤလၢအနၢ်ဟူတၢ်အကလုၢ်အကထါန့ၣ်, စူၢ်က့ၤနာ်က့ၤဝဲအါဂၤ, ဒီးပိာ်ခွါအတၢ်ဂံၢ်အိၣ် 5000 ဃၣ်ဃၣ်လီၤ. ဒီးလၢမုၢ်ဆ့ၣ်ထီၣ်တနံၤ, တၢ်မၤအသးလၢအပဒိၣ်ပပှၢ်, ဒီးပှၤသူၣ်က့သးပှၢ်, ဒီးပှၤကွဲးလံာ်, ဒီးပှၤလုၢ်တၢ်အခိၣ်, စီၤအၤနၤ, ဒီးစီၤကၤယၤဖၤ, ဒီးစီၤယိၤဟၣ်, ဒီးစီၤအလ့းစၣ်ဒြူး, ဒီးကယဲၢ်ပှၤလုၢ်တၢ်အခိၣ်ဘူးအတံၢ်, အိၣ်ဖှိၣ်ရိဖှိၣ်လၢယရူၤၡလ့ၣ်အပူၤလီၤ. ဒီးပာ်လီၤအီၤလၢတၢ်သးကံၢ်ပူၤ, ဒီးသံကွၢ်အီၤ, သုမၤတၢ်အံၤလၢမနုၤအစိကမီၤ, ဒီးလၢမတၤတဂၤအမံၤအသၣ်လဲၣ်. တုၤနုၤတစု စီၤပ့းတရူးလၢထီၣ်ပှဲၤထီၣ်ဒီးသးစီဆှံဒီးစံးဘၣ်အီၤ, ပှၤဂီၢ်မုၢ်အပဒိၣ်ပပှၢ်, ဒီးသူၣ်က့သးပှၢ်သ့ၣ်ဧၢ, တၢ်မၤအဂ့ၤတမံၤလၢအဘၣ်ပှၤအက့အကွဲၢ်တဂၤ လၢအဘျါက့ၤဝဲဒ်လဲၣ်ဒ်လဲၣ်အဂ့ၢ်န့ၣ်, ပမ့ၢ်ဘၣ်တၢ်သမံသမိးလၢမုၢ်မဆါတနံၤအံၤဒီး သ့ၣ်ညါသုဝဲခဲလၢာ်, ဒီးကယဲၢ်အံၣ်စရ့လးအပှၤဂီၢ်မုၢ်ခဲလၢာ်တက့ၢ်. ပှၤနစၤရံးဖိယ့ၣ်ၡူးလၢသုပျၢ်ထီအီၤလၢထူၣ်စုညါအလိၤ, ဒီးယွၤဒုးဂဲၤဆၢထၢၣ်က့ၤအီၤလၢတၢ်သံတဂၤအမံၤသတးဒီး, အဝဲတဂၤအံၤအိၣ်ဆူၣ်အိၣ်ချ့, ဒီးဆၢထၢၣ်လၢသုမဲာ်ညါအံၤလီၤ. အဝဲဒၣ်မ့ၢ်လၢၢ်တဖျၢၣ်လၢပှၤသူၣ်ဟံၣ်သုဝဲသ့ၣ်အံၤ, သုပာ်အီၤလၢတၢ်နီတမံၤဘၣ်, ဘၣ်ဆၣ်ဒီးကဲထီၣ်လၢဟံၣ်အသနၢၣ်အခိၣ်လီၤ. ဒီးတၢ်အုၣ်က့ၤခီၣ်က့ၤလၢပှၤဂၤအပူၤန့ၣ်တအိၣ်ဘၣ်နီတဂၤဘၣ်. အဂ့ၢ်ဒ်အံၤ, မ့ၢ်အဂုၤအဂၤလၢပှၤကညီအကျါ, လၢမူခိၣ်အဖီလာ်, တၢ်တဟ့ၣ်ဘၣ်ဝဲလၢပဘၣ်တုၤလၢတၢ်အုၣ်က့ၤခီၣ်က့ၤလၢအပူၤနီတမံၤဘၣ်. ဒီးတုၤအဝဲသ့ၣ်ထံၣ်လၢစီၤပ့းတရူးဒီးစီၤယိၤဟၣ်အသးခူတလ့ၢ်, ဒီးသ့ၣ်ညါလၢအမ့ၢ်ပှၤတသ့ဘၣ်လံာ်, ဒီးပှၤတမၤလိဘၣ်တၢ်ဘၣ်ဒီး, ကမၢကမၣ်ဝဲလီၤ. ဒီးသ့ၣ်ညါထံလၢအဝဲသ့ၣ်မ့ၢ်ပှၤအိၣ်တ့ၢ်ဒီးယ့ၣ်ၡူးလီၤ. ဒီးထံၣ်ပှၤလၢအဘျါက့ၤဝဲတဂၤ အိၣ်ဆၢထၢၣ်ဒီးအီၤသတးဒီး, ကတိၤတြီတၢ်အလီၢ်တအိၣ်ဘၣ်. ဘၣ်ဆၣ်ဒီးမၤလိာ်ဝဲလၢအကဟးထီၣ်လၢပှၤကူၣ်လိာ်တၢ်အအိၣ်ဆူခိဝံၤဒီး, ကတိၤလိာ်အသး, ဒီးစံးဝဲဒၣ်, ပှၤတဖၣ်အံၤ ပကမၤအီၤဒ်လဲၣ်. အဂ့ၢ်ဒ်အံၤ, လၢတၢ်လီၤလးနီၢ်နီၢ်တမံၤမၤလ့အသးလ့အီၤန့ၣ်, အိၣ်ဖျါဝဲလၢပှၤအိၣ်ဝဲဆိးဝဲလၢယရူၤၡလ့ၣ်အပူၤခဲလၢာ်အမဲာ်ညါ, ဒီးပသမၢတသ့ဘၣ်လီၤ. ဘၣ်ဆၣ်ဒီး, ဒ်သိးတၢ်န့ၣ်သုတဟူထီသါလီၤဒံးလၢပှၤဂီၢ်မုၢ်အကျါတဂ့ၤဒီး, ပကမၤလိာ်အီၤလၢတၢ်ကတိၤမၤပျံၤန့ၣ်, ဒ်သိးအသုတကတိၤဘၣ်တၢ်လၢပှၤတဂၤအံၤအမံၤ လၢပှၤနီတဂၤတဂ့ၤလီၤ. ဒီးကိးက့ၤအီၤ, ဒီးဒ်သိးအသုတစံၣ်တဲၤတဲလီၤဒီးသိၣ်က့ၤသီက့ၤတၢ်လၢယ့ၣ်ၡူးအမံၤလ့ၤတက့ၢ်တဂ့ၤဒီး, မၤလိာ်ဝဲလီၤ. ဒီးစီၤပ့းတရူးဒီးစီၤယိၤဟၣ်ကတိၤဆၢတၢ်, ဒီးစံးဘၣ်အီၤ, ပဒိကနၣ်သုကလုၢ်အါန့ၢ် ပဒိကနၣ်ယွၤအကလုၢ်လၢယွၤအမဲာ်ညါ မ့ၢ်အတီတတီလဲၣ်န့ၣ် စံၣ်ညီၣ်သုဝဲတက့ၢ်. အဂ့ၢ်ဒ်အံၤ, တၢ်လၢပထံၣ် ဒီးတၢ်လၢပနၢ်ဟူန့ၣ် ပတကတိၤဘၣ်ဒီး ပအိၣ်တသ့ဘၣ်. ဒီးသိၣ်ဃီၣ်အီၤအလီၢ်တထံၣ်ဘၣ်ဝဲလၢပှၤဂီၢ်မုၢ်အဃိဒီး, ကတိၤအါထီၣ်တၢ်မၤပျံၤအီၤဝံၤဒီးပျၢ်အီၤလီၤ. အဂ့ၢ်ဒ်အံၤ, လၢတၢ်မၤအသးအဃိန့ၣ်, ပှၤဂီၢ်မုၢ်စံးထီၣ်ပတြၢၤယွၤခဲလၢာ်လီၤ. အဂ့ၢ်ဒ်အံၤ, ပှၤလၢအဘၣ်တၢ်မၤဘျါက့ၤအီၤလီၤလးတဂၤန့ၣ်, အသးပှၢ်တ့ၢ်ဝဲအနံၣ် 40 အဘျဲၣ်လီၤ. ဒီးအဝဲသ့ၣ်ထူၣ်ဖျဲးဝဲဝံၤဒီး, က့ၤဆူအပှၤဒၣ်ဝဲအအိၣ်, ဒီးဖဲဒၣ်ပှၤလုၢ်တၢ်အခိၣ်ဒီးပှၤသူၣ်က့သးပှၢ်တဖၣ်စံးဝဲန့ၣ်, အဝဲသ့ၣ်စံၣ်တဲၤတဲလီၤက့ၤလၢအီၤလီၤ. ဒီးတုၤအဝဲသ့ၣ်နၢ်ဟူဒီး, ဘါထုကဖၣ်ယွၤလၢအသးတဖျၢၣ်ဃီဒီးစံးဝဲဒၣ်, ကစၢ်ဧၢ, နဲဒၣ်အံၤနမ့ၢ်ယွၤလၢအတ့လီၤမူခိၣ်, ဟီၣ်ခိၣ်ဒီးပီၣ်လဲၣ်, ဒီးတၢ်အိၣ်လၢအပူၤခဲလၢာ်လီၤ. နစံးလၢနခ့နပှၤစီၤဒၤဝံးအထးခိၣ်, ဘၣ်မနုၤလၢပှၤအကလုာ်တဖၣ်ကလးထီၣ်, ဒီးပှၤဂီၢ်မုၢ်ကူၣ်ထီၣ်ဖးလီၤတၢ်ကလီကလီလဲၣ်. ဟီၣ်ခိၣ်အစီၤပၤတဖၣ်ပာ်ဆၢထၢၣ်အသး, ဒီးပဒိၣ်ပပှၢ်တဖၣ်အိၣ်ဖှိၣ်ရိဖှိၣ်တပူၤဃီ ထီဒါယွၤဒီးအခရံာ်န့ၣ်လီၤ. အဂ့ၢ်ဒ်အံၤ, စီၤဟ့ရိာ်, ဒီးစီၤပီတံၤပံလး, ဒီးပှၤကလုာ်တဖၣ်, ဒီးပှၤအံၣ်စရ့လးဖိသ့ၣ်တဖၣ်န့ၣ် အိၣ်ဖှိၣ်ရိဖှိၣ်ဝဲနီၢ်နီၢ်လၢဝ့ၢ်တဖျၢၣ်အံၤအပူၤ, ထီဒါပှၤလၢနဖှူအီၤ, နခ့နပှၤစီဆှံယ့ၣ်ၡူး, ဒ်သိးအကမၤအီၤဖဲဒၣ်နစု, ဒီးနတၢ်ကူၣ်စံၣ်ညီၣ်ပာ်လၢအကမၤဝဲတဖၣ်န့ၣ်လီၤ. ဒီးခဲကနံၣ်အံၤ ကစၢ်ဧၢ, အဝဲသ့ၣ်အတၢ်ကတိၤမၤပျံၤတၢ်န့ၣ် ကွၢ်တက့ၢ်. မ့ၢ်နယူၢ်ထီၣ်နစုဒ်သိးနကမၤဘျါက့ၤတၢ်ဆူးတၢ်ဆါ, ဒီးဒုးမၤတၢ်ပနီၣ်လီၤလး, ဒီးတၢ်လီၤလိၢ်လီၤလးလၢနခ့နပှၤစီဆှံ ယ့ၣ်ၡူးအမံၤသတးဒီး, ဒုးစံၣ်တဲၤတဲလီၤနခ့နပှၤလၢနကလုၢ်နကထါ အိၣ်ဒီးအသးခုတလ့ၢ်တက့ၢ်. ဒီးဘါထုကဖၣ်တၢ်အဖၢမုၢ်ဒီး, အအိၣ်ဖှိၣ်ရိဖှိၣ်အလီၢ်န့ၣ်ဟူးဝးဝဲ, ဒီးပှၤခဲလၢာ်လၢထီၣ်ပှဲၤထီၣ်ဒီးသးစီဆှံဒီးစံၣ်တဲၤတဲလီၤယွၤအကလုၢ်ကထါလၢအသးခုတလ့ၢ်လီၤ. ဒီးပှၤဂီၢ်မုၢ်လၢအစူၢ်က့ၤနာ်က့ၤတဖၣ်န့ၣ်, အိၣ်ဒီးအသူၣ်တဖျၢၣ်ဃီအသးတဖျၢၣ်ဃီ, ဒီးတစံးဘၣ်လၢအစုလီၢ်အခီၣ်ခိၣ်မ့ၢ်အတၢ်ဒၣ်ဝဲနီတဂၤဘၣ်. မ့မ့ၢ်အတၢ်ခဲလၢာ်န့ၣ် ပာ်ဃုာ်ဝဲတပူၤဃီလီၤ. ဒီးပှၤတၢ်မၢဖိအိၣ်ဒီးအစိဒိၣ်ကမီၤဒိၣ်ဒီး, အုၣ်အသးလၢကစၢ်ယ့ၣ်ၡူးဂဲၤဆၢထၢၣ်က့ၤအဂ့ၢ်, ဒီးတၢ်ဘျုးတၢ်ဖှိၣ်ဒိၣ်မးအိၣ်လၢအဝဲသ့ၣ်ခဲလၢာ်အလိၤလီၤ. အဂ့ၢ်ဒ်အံၤ, ပှၤဘၣ်ဖှီၣ်ဘၣ်ယာ်တအိၣ်ဘၣ်လၢအကျါနီတဂၤဘၣ်. အဂ့ၢ်ဒ်အံၤ, ဖဲဒၣ်ပှၤအိၣ်ဒီးဟီၣ်ခိၣ်အကဝီၤမ့ၢ်ဂ့ၤ, ဟံၣ်ဧိၤဃီဧိၤမ့ၢ်ဂ့ၤ, ဆါကွံာ်ဝဲ, ဒီးဟဲစိာ်တၢ်လၢအဆါကွံာ်ဝဲအပှ့ၤ, ဒီးပာ်လီၤဝဲလၢပှၤတၢ်မၢဖိတဖၣ်အခီၣ်ထံးလီၤ. ဒီးဒ်ပှၤဂ့ၤန့ၢ်ဘၣ်တၢ်အလီၢ်အိၣ်ဝဲအသိးန့ၣ်, တၢ်နီၤဟ့ၣ်ဝဲစုာ်စုာ်လီၤ. ဒီးစီၤယိၤစ့ၣ်လၢပှၤတၢ်မၢဖိတဖၣ်ကိးက့ၤအမံၤသီလၢစီၤဘၤနၤဘး, အခီပညီမ့ၢ်ပှၤမၤမုာ်တၢ်ဖိ, ပှၤလ့ၤဝံဖိ, ပှၤကူပြူးဖိတဂၤန့ၣ်, အိၣ်ဒီးစံၣ်ဧိၤပှဲၤဧိၤ, ဒီးဆါကွံာ်ဝဲ, ဒီးဟဲစိာ်အပှ့ၤ, ဒီးပာ်လီၤလၢပှၤတၢ်မၢဖိတဖၣ်အခီၣ်ထံးလီၤ.